ကၢ်တၢ်လီၤ နံၤအဖဲကၢ်တၢ်လံ, အိၣ်ခိးမၤကဲတၢ်မ့ၢ်ဝံၤလံ, ဒီဒူၣ်, ဒူၣ်, ခံဘ့ၣ်အိၣ်တီၢ်ခံဘ့ၣ်လီၤ, မ့ၢ်ခဲလၢာ်, မ့ၢ်ခဲလၢာ် ပှၤတဲနၤ မ့ၢ်ခဲလၢာ် နတကျၢၤလီၤ. ကျီလၢာ်လဲၣ်, ကျီကၢခိးတၢ်လံလီၤ, မ့ၢ်ခိးတၢ်လံမ့ၢ်, လီၤဘဲလံ, လီၤဘဲလံ, ဘၣ်လဲၤအိၣ်လၢခီ, สวัสดีดิ สวัสดี, တနံၤညါန့ၣ် နသးနၤလီၤ, အဝဲလူၢ်ဆံၣ်လ့ပ့ၤ, တဘၣ်ဘိၣ်ခိၣ်တၢ်ဒိးတၢ်လၣ်အၢ မျိုးစုံ ဒီး, မ့ၢ်ဂ့ၤတိၢ်မတၤစ့, ပြး, အဝဲပဟ့ၣ်စီၤမုၢ်နီၤယၤလဲၤယီၤဝၣ်ယီၤဘၣ်က့ၤမံ, မ့ၢ်လၢတၢ်ပိာ်မုၣ်တၢ်ဟဲအီၣ်လၢအတၢ်အီၣ်ပာ်လီၤလၢတကွံလၢ်ပူၤယၤဒီး, ဒီးဒူၣ်တၢ်အီၣ်တၢ်လၢမံၤတၢ် အဝဲလ့အီၣ်က့ၤလၢမံၤဖှံအီၤဒီး ကကၢ်လီၤလီၤ ကကၢ်လီၤလီၤ ပညါန့ၣ်, ကၢ်လီၤ ကၢ်လီၤ, ကၢ်လီၤ ကၢ်လီၤ အဘၣ်ဝံၣ်ဝံၣ်ဆၢဆၢလီၤ, မ့ၢ်က့ၤဃၣ်ဒီးဃၣ်ဒီး, အဘၣ်ဃၣ်ယီၤ, ဘၣ်ဃၣ်, လၢစုဘၣ်ယံာ်ယၤဒုးကျၢၤ, ဘၣ်ဃၣ်လဲၤလူလီၤ, မၤတခါလီၤ, ကအီၣ်ဘၣ်လီၤ ကအီၣ်ဘၣ်လီၤ, ယတဲနၤကအီၣ်ဘၣ်လီၤ ကအီၣ်ဘၣ်လီၤ, မ့ၢ်ခဲကၢ်လံ, ယတဲနၤကအီၣ်ဘၣ်လီၤ, မ့ၢ်ခဲနကၢ်တၢ်လိၣ်နအီၣ်ဘၣ်ဘျီယၤ, တၢ်လိၣ်န့ၣ် ယတအီၣ်ဘၣ်နီတဘျီဒံးဘၣ် ပှၤတၢ်လိၣ်, ယအီၣ်ဘၣ်နီတဘျီဒံးဘၣ်, ပကိးတၢ်မံၤလီၤ, လဲၤဟီလဲၤန့ၣ် ကိးဒီးဘၣ်ဘၣ်, တၢ်ပတထံၣ်ဂၤဒီဘျီဘၣ် ပကိးဘၣ်, ယကွၢ်ဘၣ်မးလီၤဂာ်နတၢ်လီၤ, ယကွၢ်ဒီးလီၤဂာ်လၢဒိၣ်ခိၣ်သၣ်ယဲ, လီၤဂာ်ထီၣ်နၢ်ယဲ, လီၤကဘီယူၤဟဲ, မ့ၢ်တဲကမၣ်ယဲ, ယကွၢ်လီၤဂာ်ကလဲၣ်ပှၤ, ကဲဒူသၣ်အကျိလီၤတပျိၤပျိၤယဲဒီး ကွၢ်ဝဲဒ်အလီၤဂာ်ဒိၣ်တၢ်မတၤလဲၣ်လၢ နကဲးနထံၣ်ဘၣ်လၢဟီၣ်ခိၣ်ချၢန့ၣ် လီၤဂာ်ဒိၣ်တၢ်မတၤ, လၢယကဲးလီၤဂာ်ဟီၣ်ခိၣ်ချၢ ယကွၢ်လီၤဂာ်မးလၢ တကွံဘ့ၣ်အီၤဒီး, လၢတကွံဘ့ၣ်ဒီး, လီၤဂာ်ဒိၣ်ခိၣ်သၣ်ကဲးကဲး လီၤဂာ်တကွံဘ့ၣ်ကဲးကဲး, အဝံၣ်ဒီး, တၢ်ဝံၣ်သိန့ၣ်ယဲလဲၣ်နၤ, ဝံၣ်သိန့ၣ် ဝံၣ်ဒိၣ်တၢ်လီၤ, ဝံၣ်ဒိၣ်တၢ်လဲၣ် လၢယသ့ၣ်ညါမံၤဘၣ်, ပှၤ, ပှၤယီၤဝံၣ်တၢ်လဲၣ်, ယီၤဝံၣ်ဒိၣ်တၢ်တခါအံၤဒီး, တၢ်မၤလၢကိးမံၤတဘၣ်ဘၣ်, ပှၤကၢ်တကဲးဖိနီၤ ကိးမံၤဘၣ်ယဲ စးပၠးခဲကွၢ်ဝံၤယါလီၤ, လၢတၢ်အိၣ်မူနီၤဘၣ်နီတဘျီဒံးဘၣ်လဲၣ်, လၢယတၢ်အိၣ်မူမူယီၤနီတဘျီဒံးဘၣ်, စးလၢနဒိၣ်တုၤလၢခါန့ၣ်နီၤ, ယကအီၣ်ပၠးခဲကီးဒဲး, ယအီၣ်ဝံၤဝဲ ယဘၣ်ဟးဃုသ့ၣ်ညါန့ၣ်ပၠးဒံး, မ့ၢ် မတၤဒုမတၤဒုလဲၣ်နီၤ, မတၤဒုညါလဲၣ်နီၤ ထဲမ့ၢ်ခဲဘူၣ်ကမံလံနီၤခဲနီၤ, ယဖုးမၤဆါ, အပိာ်ထီၣ်ယဖုးမၤဆါ, ကိးဘၣ်လီၤပညါန့ၣ်နီၤ, ထံဆးဝဲလံ, ထးခိၣ်ထံထီၣ် ဘၣ်ဂီၤလံ, ထးခိၣ်ထံထီၣ်ရဲၣ်ရဲၣ်, အမီၢ်မဲ, အမီၢ်လီၤဘဲလံ, အမီၢ်လီၤဘဲက့ၤ, လၢခီ, ကၢ်လီၤဒါလၢကုၢ်နီၤ, ကၢ်လီၤဒါလၢကုၢ်လံ, ကၢ်လီၤဒါလၢကုၢ်လံ မ့ၢ်ခဲဧၢ, ထံဆးခဲလီၤ, ကၠိဖိလီၤဒုးအီၣ်ဘၣ်လီၤနီၤ, ကါဘူၣ်ကမံၤန့ၣ်, ကၠိဖိလီၤအီၣ်ဘၣ်လီၤ. မဲခဲအိၣ်ခိးဒၣ်လံဒီး မဲခဲနီၤ, အမဲခဲ ခိးနၤဟါ, တၢ်ဖိညီလၢနလီၤဆဲးဘၣ်န နဒိလၢထါယလီၤဘၣ်မး, ဟီကဲန့ၣ်ခီ, လဲၤမုၢ်ဆါဘၣ်တၢ်ဒ့ တၢ်ဒ့လီၤဆဲးဘၣ်တၢ်ဒ့ထံၣ်အဖိၣ်ဃဲဒီးကစီၤပၤဒိလီၤသးထါဒံး, ထံဆါလီၤယၤ ဘၣ်ပာ်ဖျါယၤ, ဘၣ်ပာ်ဖျါဒီး, ဟဲဒိတၢ်ထါဒ်မတၤတၢ်အါဂၤလဲၣ် ယၤဟဲခံနီၣ်ခံဂၤ, စးလၢဃုဂၤကါ, ယၤဂၤ, နဖျၢၣ်ယၤဖျၢၣ် နဖျၢၣ် နဖျၢၣ်ဖျၢၣ်ဖျၢၣ် ယစးဒ် ကဲဘၣ်ဒိလံ, ယဒိတဘၣ်ဘၣ်, ယဒိ, ဘၣ်ဘၣ်, ဘၣ်ဘၣ်, နဒိဆိလံမ့ၢ်ဂ့ၤ, အဒိဘၣ်ဝဲလဲၣ်, ဒိ တဒိဝဲဒိဘၣ်, အဒိဝဲဒၣ်လီၤအံၤ, ကၠိဖိယကဲလဲၣ်ယၤဒ် ယထးခိၣ်တယွ့ဒၣ်ဘၣ်ယၤဒ်ယၤ, ယလဲၤပာ်ဖျါတၢ်သံတၢ်လၢက့ၤန့ၣ်, တၢ်တအဲၣ်ပှၤတၢ်စုပှၤ, ဃၣ်ဒီး, မ့ၢ်ဘၣ်အိၣ်ခိးကိး, တၢ်တအဲၣ်ပှၤတၢ်စုပှၤ, ဒ်တူၢ်အီၤသုးဝံတူၢ်ဟါယၤန့ၣ်, ကနၤကနၤ, တၢ်တအဲၣ်ပှၤတၢ်ဃၣ်သ့ ဃၣ်ဒီးလံၣ်ဘီလၢသ့ဒ့လဲၣ်, ဘၣ်, နၤဒ်, ဘၣ်ဘၣ်ဆိ, လဲၤဒိဒ်မုၢ်ကီၢ်ဖျၢၣ်, မုၢ်ကီၢ်ဖျၢၣ်, ဃၣ်ဒီးလံၣ်ဘီသ့ဒ့, တၢ်တအဲၣ်ပှၤတၢ်စုပှၤ ဃၣ်ဒီး, မ့ၢ်ဘၣ်တၢ်တအဲၣ်ပှၤတၢ်စုပှၤ, ဒ်တူၢ်အီၤသုးဝံတူၢ်ဟါ, တၢ်တအဲၣ်ပှၤတၢ်ဃၣ်သ့ ဃၣ်ဒီးလံၣ်ဘီလၢသ့ဒ့လဲၣ်, ကဲဘၣ်န့ၣ်လီၤ, ဒိဘၣ်ဘၣ်, ဒိဖျၢၣ်, ဒိလီၤဖျၢၣ်, ဘၣ်ဘၣ်, ဘၣ်လၢၤဘၣ်, ဘၣ်လၢၤဘၣ်, တူၢ်စိမဲာ်ခဲလၢာ်မ့ၢ်, တူၢ်စိမဲာ်ခဲလၢာ်, ပှၤ, ဒိဘၣ်လၢၤဘၣ်, ထးခိၣ်သ့နီၢ်ကၠူလူၤတၢ်သၣ်နံၤသူမ့ၢ်, န့ၣ်ဘၣ်ဒိလံလံ, မ့ၢ်ဘၣ်လၢၤဘၣ်, ကဲလံ ထးခိၣ်သ့ယၤလဲၣ်, ထးခိၣ်သ့နီၢ်ကၠူ နလူၤတၢ်သၣ်မံၤသူယၤဝဲန့ၣ်, လူၤတၢ်သၣ်မံၤသူန့ၣ်ဝဲဒၣ်န့ၣ်, မဲာ်ခဲကၠီလံ မဲာ်ခဲကၠီလံ, မဲာ်ခဲကၠီလံ, ကၠီလံ, စိလံဝဲ, တူၢ်စိလံနီၤ, ပှၤသးပှၢ်စိလံ, ပှၤစိလံနီၤ, ကမံလံနီၤဝဲန့ၣ်, မၤတၢ်ဆံၣ်လီၤ. ကယၤလီၤ, ယၤလီၤ မဲာ်ခ့ဘၣ်စးပၠး. အီလီၤနီၤ, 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 တၢ်ခံသၢ, လိၣ်ဘၣ်လိၣ်ဘၣ်အီ, နီၢ်ကံန့ၣ်ဆဲးနီၢ်ကံန့ၣ်, ပှၤမဲာ်ခ့ကျၢၤဂ့ၤမးဒၣ်, ဝံၤဧါ, ဝံၤဝဲအထံဆး, တူၢ်တံၢ်သးတံၢ်န့ၣ် ပှၤသးပှၢ်မၤနီၤ, ပှၤဖိသၣ်မၤနီၤ, မၤဘၣ်သးတၢ်မံထံအီၤပှၤ, ပှၤတၢ်အဲၣ်သးဘိလီၢ်လံ, ဘၣ်ယဲ တၢ်န့ၣ် ဆၣ်မူမၤထံၣ်ဧါ, မၤပျးထံၣ်မ့ၢ်ယဲ, ဒီးဖံလံၤခံဂၤပၢၢ်ဃဲဂၤ, အီၣ်ကးကး အီၣ်တတူၢ်ဘူးအီၤဖဲဝံၤ, ပှၤမၤဖဲလၢၤဘၣ်, မၤထါဟီဒီး, တမၤနီတဂၤဒီးဘီ, ယမၤလၢၤဘၣ် တဲမၤလၢၤမံၤတၢ်လီၤ, မ့ၢ်ဘၣ်လဲၣ်မၤထါဟီဒီး, မၤလၢ, နၢ်မုာ်လီၤကလီၤဝဲလၢ နိဘိမဲနခရၢ, လၢကၠီလဲၣ်, ဝဲထံဆး, မ့ၢ်ထဲ, ကးကး, ဘၣ်လံဒု, ဟဲဘၣ်ယဲဒု, ဒိးတကးဟါ တၢ်သ့ပျၢ်လၢာ်, စိတၢ်လီၢ်လီၤ, ယသံ, တဲဝဲလီၤ, ယၤလဲၣ်, နၤဒၣ် တၢ်ဘၣ်လုၢ်အီၣ်ဖိလံၤက့ၤဘျီ နဘၣ်ကွၢ်က့ၤ, နဘၣ်ဆိကမိၣ်ဆိကမးက့ၤ, ဖလါလ့ပတူစဲခါ, လါလါလါကဲကျီကိးနံၤ, ဖံအိၣ်ဂ့ၤကိးလၢနီၢ်ဖီၣ်ဂံၢ်, ကဲဖံယဲယနီၢ်ဒဲးဝဲမှံ အယူနၤမၢဖီကူလၢမုၢ်ဂံၢ် ဖဲလီၤအိၣ်ဆိးဝဲသးနီၢ်ထံ, ပာ်သိလးဖီယိာ်မၤနံၤ ဖဲလီၤဖုယိာ်လီၤဃံၤဒ့မ့ၢ်ထံ, ဟဲ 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 ဟဲ, OK လီၤမ့ၢ်ယၤ, မ့ၢ်န့ၣ်လၢ မၤဖျၢၣ်လၢ အိၣ်လၢပယီၤဖျၢၣ်လၢ ပယီၤဖျၢၣ် ပယီၤ ပယီၤ ပယီၤဖျၢၣ် အိၣ်ဒီးဖျၢၣ်န့ၣ် အီၣ်လံ အီၣ်လံ အီၣ်လံန့ၣ် အီၣ်ကီသူၣ်ဖှံသးဖှံလီၤ ဟဲသူၣ်ဖှံသးဖှံဘျီခီမး ဟဲအီၣ်လိာ်ကွဲဒီးတၢ်လၢ ပျီ ဘၣ်မၤ ကနၣ်ဒံး ကွၢ်လီၤဝါ ကွၢ်လီၤဝါ We are gathering together, come to, we are gathering together, come to, come to Jesus, the way the people, we are gathering together, come to. ကွၢ်ထံဆး ထံဆးလီၤ မ့ၢ်ယၤ ကွၢ်လီၤဝါကနၣ်န့ၣ် ကွၢ် လၢမုၢ်ကီၢ်ဖျၢၣ်န့ၣ် ဖုမၤလီၢ်ပျံၤဘၣ်ဝဲဒၣ်သးပနီၢ် ခါဖျၢၣ် ကနၣ် မၤဘၣ်ဘၣ် မၤဘၣ်မုၢ်ကီၢ်န့ၣ် တကူၣ်သ့ကဲလီၤ မၤပျးဒံး ဖးဝါထၢဖးမါဒ်အံၤဖျံးနံၤ ဖးဝါထၢခီၣ်ခိၣ်ရူဒ်ဝီတဆဲး ယဖၢမၤလီၤဖျဲးဘီ ယကိးလၢနဲခိၣ်ဒံး ယထၢမၤလီၤကစၢ်ကျီ ယန့ၣ် ဘၣ် ဒဲစု ဒဲစု မဲၢ်ခဲ မဲၢ်ခဲဒဲစု မဲၢ်ခဲဒဲ အီၣ်ဒၣ်ဝံၤလံ ပညါ ပကမၤတၢ်လၢ အဝဲဒၣ် စတ့ ထီၣ်စတ့ခိၣ်မး ကဲပဘၣ်လဲၤရံၣ်ဘ မဟါမးမး လီၤပံၤဖိန့ၣ်တၢ်စမးမးမး မဟါမး မဟါမးမး လီၤပံၤဖိန့ၣ်တၢ်စမးမးမး Don't put me in the cry, don't put me in the cry. ပှၤလၢ မၤလီၤဝဲ ထံဆး ယဲယမ့ၢ်ပှၤသ့ဖိ အီၣ်တကိးကိးတဘျဲၣ်ဒံး အီၣ်ခံကိးကိးတဘျဲၣ်ဒံး ယရဲဝဲလၢခီဘိ ခဲခါအံၤ ခဲအီၣ်လီၤဖးထံ မ့ၢ်လၢအဂ့ၤ ယပျးပယီၤခံ ကီၢ်လီၤပသ့ၣ် ကီၢ်လီၤနၣ်ရံၣ် ဘၣ်လၢပဂ့ၤဒ့မုၢ်ဟးဂီခံ ဝံကနၤလီၤမ့ၢ်ဧါန့ၣ် ဟါ အီၣ်ဝံၤလံ ပညီလီၤ အီၣ်ဝံၤလံ တအိၣ်ဒုးက့ၤက့ၤလီၤ ဘှ့သးလံ မၤဘၣ်လၢ ခါ ဒူၣ်ဘျီ ကျၢၤဘၣ် ယဒိထါဂီၤ ယဒိဘၣ်ဘၣ် ဝဲက့ၤထါ ဝဲဒိထါလံ အဝဲ ကွၢ်လံ တဒ်တၢ်ဘျုးကိးဂၤဒဲး တၢ်ဘျုးတၢ်ဖှိၣ်လီၤ တံၤသဲး အဝဲ ဖိဒိၣ်ကၢ်လံၤ အိၣ်ဆူၣ်အိၣ်ချ့ ကိးဂၤဒဲး သုကွၢ်ဘၣ်တၢ်မူတကါအံၤဒီး သုကွၢ်ဘၣ်တၢ်မူတကါ ဟ့ၣ်ဂံၢ်ဘါ ဟ့ၣ်ဂံၢ်ဘါသုကိးဂၤဒဲး လဲၤထီၣ်လဲၤထီဒီး ဒီးဖိလံၤကိးဂၤဒဲးဝံၤ စံးဘျုးစံးဖှိၣ်ကသုလံ OK နီၤ တၢ်ဘျုးကိးဂၤဒဲး သးပှၢ်တနဲလံဒီး လၢခီဖု နီၢ်နီၢ်ဘၣ်ဟးထီၣ်က့ၤလၢဘီၣ်နီၢ်ထီဘိမး နီၤ သးဝံၣ်ကွၢ်လီၤဝဲကနၤ နဂံၢ်မုၢ်နၤ လၢညါအံၤထီၣ်ခါန့ၣ် တၢ်ဒီး နပာ်တ့ၢ် ပာ်တ့ၢ်နီၤ OK OK ဒိတၢ်မူမၤကတၢၢ်ဖဲလီၤနီၤ သူၣ်ဝံၣ်သးဖှံ ပဟဲအီၣ်ဒၣ် ပမၤတၢ်သူၣ်ဝံၣ်သးဖှံမး ပၣ်ဃုာ်ဒီးခီစၢ်အံၤ ဘၣ်လဲၤရံၣ်ဘၣ်ရံၣ်သ့ၣ် မဲၢ်ခဲသ့ၣ်ပၣ်အံၤ မဲၢ်ခဲ နအဲၣ်ဒိးတဲယၤလဲၣ် နအဲၣ်ဒိးတဲနပရဲသၣ်ယၤလဲၣ် ယအဲၣ်ဒိးတဲလၢယဟဲအီၣ်ဘၣ်တၢ်လၢ ပှၢ်ပူၤယၤပှၤ ဖုဝဲကးဒိၣ်မး ပှၤ ဒ်ပုၢ်ဝဲၢ်ဖိကျါယၤအီၣ်ဒၣ်ဝံၣ်ဒိၣ်ယဲၢ်လၢမၤသးနီၤ. ထံဆးဝဲ. OK နီၤ တၢ်ဘျုးကိးဂၤဒဲးနီၤ. တၢ်နံၤညါဒ်ပဒိလီၤတိၢ်လီၤဆီဘၣ်, ပဒိပှဲၤလီၤ မၤကတၢၢ်တၢ်မူဖဲလီၤနီၤ. ထံၣ်လီၤသးလၢခံဒီး.